လၢတၢ်ကစီၣ်အဂီၢ် ပကဖးဒိကနၣ်သကိးလံာ်စီဆှံသၢတီၤ ဒ်အပၢ်လၢဃုထၢန့ၢ်ပှၤအသိး, တၢတတီၤဖျါဝဲဒၣ်ဖဲ 2 မိၤၡ့ ဆၢဒိၣ် 3 ဆၢဖိ 10, 2 မိၤၡ့ ဆၢဒိၣ် 3 ဆၢဖိ 10, ဒီးခဲကနံၣ်အံၤဟဲ, ဒီးယကမၢလီၤနၤဆူဖၤရိၤအအိၣ်, ဒ်သိးနကဒုးဟးထီၣ်ယပှၤဂီၢ်မုၢ်အံၣ်စရ့လးဖိ လၢအဲၤကူပတူးအပူၤန့ၣ်လီၤ. ခံတီၤတတီၤဖျါဝဲဒၣ်ဖဲ မးသဲ ဆၢဒိၣ် 28 ဆၢဖိ 19 တုၤလၢ 20, မးသဲ ဆၢဒိၣ် 28 ဆၢဖိ 19 တုၤလၢ 20, မၤသးဒ်န့ၣ်ဒီး လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲယဘီၣ်တက့ၢ်. ဒီးဘျၢအီၤလၢပၢ်, ဒီးဖိခွါ, ဒီးသးစီဆှံအမံၤအပူၤတက့ၢ်. ဒီးသိၣ်လိသီလိအီၤ, ဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အဆိကတၢၢ်လီၤ. သၢတီၤတတီၤဖျါဝဲဒၣ်ဖဲ 1 ပ့းတရူး ဆၢဒိၣ် 2 ဆၢဖိ 9, 1 ပ့းတရူး ဆၢဒိၣ် 2 ဆၢဖိ 9, မ့မ့ၢ်သုဝဲသ့ၣ်အံၤ, သုမ့ၢ်တၢ်အစၢၤအသွဲၣ်လၢအဘၣ်တၢ်ဃုထၢအီၤ, ပှၤလုၢ်တၢ်အဒိၣ်စီၤပၤ, ပှၤစီဆှံတကလုာ်, ပှၤဂီၢ်မုၢ်လၢတၢ်ပှ့ၤက့ၤအီၤ, ဒ်သိးသုကလီဖျးထီၣ်ပှၤလၢအကိးန့ၢ်သုလၢတၢ်ခံဆူတၢ်ကပီၤလီၤလးအပူၤတဂၤအတၢ်ဂ့ၤတၢ်ဝါန့ၣ်လီၤ. လၢခဲအံၤ မ့ၢ်ဝဲဒၣ်တၢ်ဆၢကတီၢ်လၢပကနၢ်ဟူဘၣ်ဒၣ်ယွၤအကလုၢ်ကထါစီဆှံတၢ်မ့ၢ်တၢ်တီ, ဒီးပှၤလၢခံန့ၢ်ပှၤ လုၢ်အီၣ်လုၢ်အီပှၤလၢယွၤအကလုၢ်ကထါစီဆှံတၢ်မ့ၢ်တၢ်တီ မ့ၢ်ဝဲဒၣ်ပပၢ်သရၣ်ဆၣ်ဘျုးစိန့ၣ်လီၤ. ခဲနံၣ်အံၤဖဲလီၤအီၤတၢ်ဆၢကတီၢ်လၢလၢပှဲၤပှဲၤလီၤ. နံၤလၢအဂ့ၤကိးဂၤဒဲးလီၤ. အဆိန့ၣ် ယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလီၤ. မ့ၢ်အဂ့ၢ်ဒ်လဲၣ် အဝဲဟ့ၣ်ယၤတၢ်ခွဲးတၢ်ယာ်လၢတဂီၤညါအံၤ ယကစံးကတိၤဘၣ်ကစၢ်ယွၤအကလုၢ်ကထါ ဒီးဒ်သိးကဟ့ၣ်ဂံၢ်ဟ့ၣ်ဘါသကိးလိာ်ပသးတဂၤဒီးတဂၤလၢကစၢ်ယွၤအကလုၢ်ကထါန့ၣ်လီၤ. ဒီးယစံးဘျုးဘၣ်စ့ၢ်ကီးတဂီၤညါအံၤ ပှၤလၢအမၤသကိးတၢ်ဒီးယၤ လၢကၠိဖိမုၣ်ခွါကိးဂၤဒဲး, ပှၤပျီလၢစ့ၢ်နီၤမ့ၢ်ဂ့ၤ, ပှၤဘါထုကဖၣ်, ပှၤဖးခီဆၢလံာ်စီဆှံ, ဒီးလီၤလီၤဆီဆီယစံးဘျုးဘၣ်ယဝဲသရၣ်ဒိၣ် Peter, အဝဲအံၤမ့ၢ်ဝဲဒၣ်ပကီၢ်ဘျံးဒဝဲၢ် ပြၤကၤနံၤတၢ်အိၣ်ဖှိၣ်သရၣ်, ဒီးမဟါက ယသ့ၣ်ညါလၢအဝဲကဟဲတုၤလၢဝ့ၢ်တကူၣ်ဒီးယဃ့အီၤလၢ တၢ်မၤစၢၤလၢ ကဟဲဘူၣ်သကိးဘါသကိးတၢ်ဒီးပှၤဒီးဆိၣ်ဂ့ၤလၢဘၣ်တၢ်ဘူၣ်တၢ်ဘါတဘျီညါအံၤန့ၣ်လီၤ. ဒီးယစံးဘျုးဘၣ်လၢအဝဲအတၢ်တူၢ်လိာ်, ဒီးအဝဲဟဲဘူၣ်သကိးဘါသကိးတၢ်ဒီးပှၤန့ၣ်လီၤ. ဒီးတနံၤညါအံၤန့ၣ် မ့ၢ်ဝဲဒၣ်ပသရၣ်ယူဒၤသးအမုၢ်နံၤ ပသ့ၣ်ညါလီၤ တၢ်လၢသရၣ်ယူဒၤသးန့ၣ် မ့ၢ်ဝဲဒၣ် missionary တဂၤလၢဟဲစိာ်န့ၢ်တၢ်သးခုကစီၣ်လၢပဝဲကီၢ်လါ ကီၢ်ပယီၤ ဒ်သိးပကသ့ၣ်ညါဘၣ်, ပကဒိးန့ၢ်ဘၣ်ကစၢ်ယွၤအကလုၢ်ကထါ တကးဒံးဘၣ် ဒ်သိးပကသ့ၣ်ညါဘၣ် စူၢ်က့ၤနာ်က့ၤဘၣ်ယွၤလၢအမူတဂၤအံၤအဃိန့ၣ်လီၤ. ဖဲယသ့ၣ်ညါလၢယကဘၣ်ဟ့ၣ်တၢ်ကစီၣ်ဖဲသရၣ်ယူဒၤသးအမုၢ်နံၤဝဲအံၤန့ၣ် ယကွၢ်အဝဲအတၢ်အိၣ်မူ, ယထံၣ်ပဝဲပသရၣ်ယူဒၤသးအတၢ်အိၣ်မူ ဖဲယသ့ၣ်ညါလၢအဝဲအတၢ်အိၣ်မူဒီးအတၢ်ဟ့ၣ်လီၤသးလၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်, တၢ်လၢဟဲနုာ်လီၤလၢယခိၣ်တဘျီန့ၣ် မ့ၢ်မတၤဒ်လဲၣ်န့ၣ်, လၢပမၤလိဘၣ်လၢ composition class ပူၤန့ၣ် compositional technique တခါလၢပဘၣ်မၤလိန့ၣ် မ့ၢ်ဝဲဒၣ် call and response. ပမ့ၢ်ကွၢ်သရၣ်ယူဒၤသးအဝဲအတၢ်အိၣ်မူ call ကစၢ်ယွၤကိးအီၤ, ဒီးအဝဲအ response အိၣ်ဝဲဒ်လဲၣ် ပထံၣ်သ့ၣ်ညါလီၤ. ဒ်သိးမ့ၢ်ကယမ့ၢ်ဘၣ်တဲတၢ်လၢ ပှၤကွဲးတၢ်သးဝံၣ်အကျိၤအကျဲတခါလၢအမ့ၢ် call and response န့ၣ် ပှၤကွဲးထါတနီၤနီၤန့ၣ် အဝဲသ့ၣ်ကွဲးဝဲဒၣ်ဒ်သိး conversation ပှၤခံဂၤအကတိၤသကိးလိာ်သးတၢ်, အဝဲတဂၤကတိၤ ဒီးအဝဲတဂၤပိာ်ထွဲဝဲ. အဒိန့ၣ် music phrase တခါလၢ အဒိန့ၣ်ပမ့ၢ်တဲ call န့ၣ် do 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 re mi, response do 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 re mi, mi mi re mi so, mi mi re mi so, response, call and response. တဘျီတခီၣ်န့ၣ် ပှၤကွဲးထါသ့ၣ်တဖၣ်န့ၣ် အဝဲသ့ၣ်မၤဝဲဒၣ်ဒ်သိး question and answer. အဒိန့ၣ် call န့ၣ် လၢ question န့ၣ် အဝဲသ့ၣ်ဝဲဒၣ် အဒိန့ၣ် ပှၤဟ့ၣ်လီၤသးမ့ၢ်မတၤ, response or answer န့ၣ် မ့ၢ်ယ့ၣ်ၡူး, မ့ၢ်ယ့ၣ်ၡူး. အဝဲန့ၣ် မ့ၢ်ဝဲဒၣ် question and answer. အဃိသတးလၢ gospel music န့ၣ် ပကထံၣ်ဘၣ် အဝဲန့ၣ် call and response န့ၣ် ပကထံၣ်ဘၣ် worship leader သ့ၣ်တဖၣ်န့ၣ် အဝဲသ့ၣ် မ့ၢ်သးဝံၣ်ဝဲန့ၣ် တီခိၣ်ရိၣ်မဲဝဲလၢ stage အဖီခိၣ်ဒီး ကမျၢၢ်သ့ၣ်တဖၣ်န့ၣ် congregation သ့ၣ်တဖၣ်န့ၣ် respond ဝဲဒၣ်လၢတၢ်ဖီလာ်. အဃိသတးဒီးန့ၣ် call and response တၢ်ခံခါဝဲအံၤန့ၣ် ပမၤလိန့ၢ်တၢ်မနုၤတခါလဲၣ်န့ၣ် calling အိၣ်ဘၣ်ဆၣ် response တၢ်စံးဆၢမ့ၢ်တအိၣ် မ့ၢ်တဂ့ၤန့ၣ် တမ့ၢ်ကကဲထီၣ်တၢ်လၢပှဲၤဘၣ်. ဒ်သိး composition တခါ န call အိၣ် response မ့ၢ်တအိၣ်န့ၣ် ကကဲထီၣ်ဝဲဒၣ် composition အဂ့ၤကတၢၢ်တယုၢ်ဒ်န့ၣ် ကဲထီၣ်ဝဲတသ့ဘၣ်. ဒ်န့ၣ်အသိး call အိၣ် response မ့ၢ်တဂ့ၤစ့ၢ်ကီးန့ၣ် တၢ်ကဲထီၣ်သးတသ့ဘၣ်, ပကနၣ်အီၤတမုာ်ဘၣ်, ဒီးတၢ်ဘၣ်လီၢ်ဘၣ်စးစ့ၢ်ကီး တအိၣ်ဝဲဘၣ်ဘၣ်န့ၣ်လီၤ. ပမ့ၢ်ကွၢ်လၢလံာ်စီဆှံအပူၤန့ၣ် ဖဲလၢကစၢ်ယွၤကိးထီၣ်ဝဲဒၣ် ပှၤအါဂၤ ပသ့ၣ်ညါလီၤ. လၢလံာ်စီဆှံပူၤ ကစၢ်ယွၤကိးဝဲဒၣ်ပှၤအိၣ်ဝဲအါမးလီၤ. ပှၤလၢအ response ကစၢ်ယွၤအတၢ်ကိး အိၣ်ဝဲဂ့ၤဂ့ၤဘၣ်ဘၣ် ဒိကနၣ်ဒီးမၤဝဲအသိး, ပှၤလၢ တကနၣ်ဝဲဒီးတ response ကစၢ်ယွၤအတၢ်ကိး ဂ့ၤဂ့ၤဘၣ်ဘၣ်တဖၣ်စ့ၢ်ကီးအိၣ်ဝဲဒၣ်အါမးန့ၣ်လီၤ. အဃိသတးတဂီၤညါအံၤန့ၣ် ယသးအိၣ်ပာ်ဖျါ ပှၤသၢဂၤ ဃုာ်ဒီးယနီၢ်ကစၢ်ဒၣ်ဝဲ အဝဲန့ၣ် ကစၢ်ယွၤကိးအီၤ ဒီးပှၤသ့ၣ်တဖၣ်အံၤန့ၣ် အဝဲသ့ၣ်အ response အိၣ်ဒ်လဲၣ်န့ၣ် ပကမၤလိသကိးန့ၣ်လီၤ. ဒ်မုၢ်ကပှၤပလီၢ်ဆ့ၣ်နီၤဖးဖျါထီၣ်ဝဲ 2 မိၤၡ့အဆၢဒိၣ် 3 အဆၢဖိ 10 တုၤလၢ 12 န့ၣ် ပကထံၣ်ဝဲဒၣ် ကစၢ်ယွၤအဝဲကိးထီၣ်ဝဲဒၣ်စီၤမိၤၡ့, ဒီးခဲကနံၣ်အံၤ ဟဲ, ဒီးယကမၢလီၤနၤဆူဖၤရိၤအအိၣ်, ဒ်သိးနကဒုးဟးထီၣ်ယပှၤဂီၢ်မုၢ်ပှၤအံၣ်စရ့လးဖိလၢအဲၤကူပတူးအပူၤန့ၣ်လီၤ. ဖဲအံၤ တုၤမ့ၢ်ကစၢ်ယွၤကိးစီၤမိၤၡ့ လၢကဆှၢအပှၤဂီၢ်မုၢ်သ့ၣ်တဖၣ်အပူၤန့ၣ် စီၤမိၤၡ့အ response အိၣ်ဝဲဒ်လဲၣ်. တၢ်တမံၤန့ၣ် အဝဲတဲဝဲဒၣ်, ယမ့ၢ်မတၤတဂၤအဃိ ယကဘၣ်ဘၣ်လဲၤလဲၣ်. အဝဲသ့ၣ်မ့ၢ်တကနၣ်ယၤန့ၣ် ယကမၤဒ်လဲၣ်. ဒီးယထးခိၣ်ဃၢ, ယကတိၤတၢ်ဃၢ, အခီပညီယကတိၤတၢ်တသ့ဘၣ်. ဆှၢစ့ၢ်ကီးပှၤအဂၤ, ပကထံၣ်ဘၣ်စီၤမိၤၡ့အ response. ဖဲအံၤန့ၣ် စီၤမိၤၡ့ကွၢ်လီၤထဲအတၢ်ဂံၢ်စၢ်ဘါစၢ်လီၤ ပမ့ၢ်တဲန့ၣ်, အဝဲတကွၢ်ဝဲဒၣ်ယွၤအတၢ်စိကမီၤဘၣ်. ကစၢ်ယွၤအၢၣ်လီၤအီၤလၢ ယကအိၣ်ဒီးနၤလီၤ. ပမ့ၢ်ကွၢ် ပမ့ၢ်တဲအဖုၣ်န့ၣ် လၢခံန့ၣ် စီၤမိၤၡ့န့ၣ် ကတိၤပူၤဖျဲးသးတန့ၢ်ဘၣ်. အဝဲအၢၣ်လီၤဝဲယွၤအတၢ်ကိး ဒီးမၤဝဲဒ်ယွၤမၢလီၤအီၤအသိးန့ၣ်လီၤ. ဒီးပှၤခံဂၤတဂၤန့ၣ် ပမ့ၢ်ဖးဖဲလံာ်ယိၤနါအဆၢဒိၣ် 1 အဆၢဖိ 1 တုၤလၢ 3 န့ၣ် ပကထံၣ်ဘၣ်ဝဲဒၣ်စီၤယိၤနါအဂ့ၢ်လီၤ. ကစၢ်ယွၤတဲအီၤ ဂဲၤဆၢထၢၣ်လဲၤဆူနံၤနဝ့ ဒ်သိးပှၤနံၤနဝ့သ့ၣ်တဖၣ်ကပီၢ်ယၢ်လီၤက့ၤအသးလီၤ. စီၤယိၤနါ ပသ့ၣ်ညါလီၤ အဝဲဃ့ဆူတၢ်လီၢ်အဂၤ. ဘၣ်မနုၤအဃိလဲၣ်, အဝဲအသးဟ့ဝဲဒၣ်ပှၤနံၤနဝ့ဖိသ့ၣ်တဖၣ်, အဝဲတသးလီဝဲလၢပှၤနံၤနဝ့ဖိတဖၣ်န့ၣ် ကဒိးန့ၢ်ဘၣ်ယွၤအတၢ်သးကညီၤဘၣ်. ဒီးအဝဲသ့ၣ်တအဲၣ်ဒိးတူၢ်လိာ်ယွၤအတၢ်မၤတမံၤအံၤဘၣ်. ခီဖျိတဒိကနၣ်ယွၤအတၢ်ကိးဒီးဃ့ဝဲအဃိန့ၣ် ပကထံၣ်ဘၣ်ပသ့ၣ်ညါဘၣ်စီၤယိၤနါအတၢ်ကွၢ်ဆၢၣ်မဲာ် ကလံၤမုၢ် တၢ်ပျံၤတၢ်ဖုး တၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ်လီၤ. လၢခံ အဝဲပမ့ၢ်တဲဒီး ပီၢ်ယၢ်လီၤက့ၤအသး ဒီးထံၣ်လီၤက့ၤအသး ဒီးအဝဲဒိကနၣ်က့ၤကစၢ်ယွၤ အ response က့ၤဝဲကစၢ်ယွၤအတၢ်ကိးအီၤ, ဒီးပထံၣ်ဘၣ်လၢတၢ်တဒိကနၣ်ဟဲစိာ်တၢ်တူၢ်ဘၣ်ခီၣ်ဘၣ်လၢတၢ်တကြၢးကဲထီၣ်အသးတဖၣ်အိၣ်ဝဲအသိးန့ၣ် ဖဲတၢ်ဒိကနၣ်အိၣ်ဝဲန့ၣ် ယွၤအတၢ်တိာ်ပာ်တဖၣ်န့ၣ် လၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. ဘၣ်ထွဲဒီးစီၤယိၤနါအ response အဝဲအံၤန့ၣ် ယကအဲၣ်ဒိးတဲဖျါထီၣ်ဝဲ ယတၢ်အိၣ်မူတၢ်လဲၤခီဖျိတစဲး. ယဲန့ၣ်ယဒိၣ်ထီၣ်လၢကညီကီၢ် လၢအိၣ်လၢ ကၠၤအ့တကပၤ လၢကၠၤအ့စဲကၠံတကပၤ ဖဲပမ့ၢ်တဲ 1980 90 အဘၢၣ်ကဝီၤန့ၣ် တၢ်လၢကၠၤအ့စဲကၠံ ကညီကီၢ်တၢ်လီၢ်တခါန့ၣ် အဝဲန့ၣ် black area လီၤ. တၢ်ဒုးတၢ်ယၤန့ၣ် အိၣ်ကိးနံၤဒဲးလီၤ. ဝဲပထီၣ်ကၠိ တနံၤညါအံၤထီၣ်ကၠိ ခဲဂီၤဘၣ်သ့ၣ်သ့ၣ် တၢ်ဒုးမ့ၢ်အိၣ်န့ၣ် ကၠိပ့း လၢခံတနံၤထီၣ်ကၠိ ဘၣ်တနံၤ ပတထီၣ်ဝဲကၠိဂ့ၤဂ့ၤဘၣ်ဘၣ်. မ့ၢ်လၢတၢ်ဒုးတၢ်ယၤသ့ၣ်တဖၣ်အိၣ်ဝဲဒၣ်ကိးနံၤ လၢဟံၣ်ကိးဖျၢၣ်ဒဲးန့ၣ် ပအိၣ်ဒီးကၠ့မိစ့ၢ်ကီးလီၤ. အဝဲန့ၣ် ပမ့ၢ်တဲန့ၣ် မ့ၢ်လၢယတမၤလိဘၣ်တၢ်ဂ့ၤဂ့ၤဘၣ်ဘၣ်ဘၣ်. ယဖံအီၤန့ၣ် အဝဲန့ၣ်အဲၣ်ဒိးမၢ ယမၤလိဘၣ်တၢ်ဂ့ၤဂ့ၤတကးဒံးဘၣ် အဝဲအဲၣ်ဒိးမၢယဒ့လိဘၣ်တၢ် ဘၣ်မနုၤလဲၣ် အဝဲအတၢ်တိာ်အိၣ်ဝဲဒၣ်လၢ ယကဘၣ်မ့ၢ်ပှၤတဂၤလၢအမၤတၢ်သးခုကစီၣ်ခီဖျိ music အဃိန့ၣ် တၢ်တိာ်အဝဲအိၣ်ဝဲအံၤန့ၣ် ဒ်တၢ်တိာ်အိၣ်ဝဲအသိးန့ၣ် အဝဲပှ့ၤန့ၢ်ဝဲ keyboard ဆံးဆံးဖိတဖျၢၣ်ဒီး အဝဲလဲၤလုၢ်ထီၣ်ယၤလၢ တၢ်အိၣ်ဖှိၣ်သရၣ်အိၣ် ဒီးမ့ၢ်တဲအဖုၣ်န့ၣ် ခီဖျိလၢ ယမ့ၢ်အိၣ်ဒိၣ်ထီၣ်ဘၣ်ဖဲန့ၣ် ယမ့ၢ်အိၣ်ဖဲန့ၣ် တမ့ၢ်လၢယကမၤလိဘၣ်တၢ်အဃိန့ၣ် 1995 ဖဲယအိၣ် 7 တီၤအခါန့ၣ် ကစၢ်ယွၤသုးကျဲၤန့ၢ်ယၤဒီး ယဟဲထီၣ်ဘၣ်ကၠိလၢဝ့ၢ်တကူၣ်ဖဲတၢ်လုၢ်ခိၣ်ဖဲအံၤ လၢ 1995 ဖဲယသးအိၣ် 13 နံၣ်အဆၢကတီၢ် ဖဲန့ၣ် ယဖျိထီၣ်အတီၤ 10 ဖဲ 1999, 99 ဝံၤလၢန့ၣ် ယဲန့ၣ်ယတၢ်တိာ်န့ၣ် မနုၤလဲၣ်န့ၣ် ယကဖျိတီၤ 10 ဝံၤ ယကထီၣ်ဖၠၣ်စိမိၣ် မ့ၢ်ဝံၤဒီး ယကဒ့တၢ် ဒ်သိးယကကျဲးစၢး ဒ်သိးယကကဲထီၣ်ပှၤမံၤဟူသၣ်ဖျါလၢတၢ်ဒ့တၢ်အူတကပၤ အဃိန့ၣ် ဒ်ယတၢ်တိာ်အိၣ်ဝဲအသိး ယကျဲးစၢး ဘၣ်ဆၣ်သနာ်က့ 99 ယဖျိတီၤ 10 ဝံၤဒီးန့ၣ် university မ့ၢ်တဲ ဖၠၣ်စိမိၣ်ခဲလၢာ်န့ၣ် ပံးသး ဘၣ်ခီဖျိလၢထံဂ့ၢ်ကီၢ်ဂ့ၢ်အဃိ ပကထီၣ်စ့ၢ် ဖၠၣ်စိမိၣ်တအိၣ်ဘၣ် ပံးခဲလၢာ် ဒီးလၢခံဒီးယမၤမနုၤလဲၣ်န့ၣ် ယဒ့တၢ်လၢ restaurant လၢ တၢ်အီၣ်အကျး ဖဲန့ၣ်အခါန့ၣ် ပမၤန့ၢ်တလါ 3000, so ဖဲန့ၣ်အခါ 3000 န့ၣ် ဖးအါဖိညါဝဲနီၤ. အဃိန့ၣ် ယမၤ ယဒ့တၢ် ဘၣ်ဆၣ်သနာ်က့န့ၣ် ယမၤန့ၢ်တိၢ်သ့ၣ်တဖၣ် ဘၣ်ဆၣ်သနာ်က့န့ၣ် ယတၢ်သူၣ်မံသးမံတအိၣ်ဒီးယၤဘၣ်. ဘၣ်မနုၤလဲၣ် ပသ့ၣ်ညါပမၤတၢ်လၢတၢ်ချၢ ပဒ့တၢ် တၢ်ဘၣ်ဃးတၢ်သူၣ်ဝံၣ်သးဆၢ နဘၣ်ထွဲဘၢၣ်ကဝီၤဝဲန့ၣ် အိၣ်ထဲတၢ်လ့ပစီလီၤ. အဃိသတး ယဖံအီၤန့ၣ် အဝဲ ယမၤတၢ်မၤဝဲန့ၣ် အတဘၣ်သးနီတစဲးဘၣ်. အဃိန့ၣ် အဝဲဃ့ဘါထုကဖၣ် ဒီးမုၢ်တနံၤ အဝဲထံၣ်ယၤဒီး အဝဲကိးယၤ phone ပ့ၤဝဲ ဖဲန့ၣ်အခါယဲယအိၣ်ဖဲဝ့ၢ်တကူၣ်မးနီၤ အဝဲအိၣ်လၢ ကၠဲးစ့ကၠံ ဒီးပကိးယၤ phone ဒီးတဲယၤလၢ ဟးထီၣ်က့ၤနတၢ်မၤ ထီၣ်လံာ်စီဆှံကၠိ ယလုၢ်ထီၣ်ဃာ်နၤလၢကစၢ်ယွၤအအိၣ်. အဝဲတဲယၤဝဲန့ၣ်ဝံၤဒီး ယသးန့ၣ် ဆီတလဲ တဘျီဃီလီၤ. မၤသးဒ်သိးကစၢ်ယွၤကိးယၤ တထံၣ်ဃီတၢ်ဂ့ၤန့ၣ်ဒ်န့ၣ်လီၤ. အဃိန့ၣ် လၢခံန့ၣ် ယဆိကမိၣ်လီၤတံၢ်က့ၤယသး ယတၢ်အိၣ်မူယမ့ၢ်ဆဲးလဲၤဒၣ်ဒ်အံၤန့ၣ် ယတၢ်အိၣ်မူန့ၣ် ကကတၢၢ်ဒၣ်ဖဲအံၤလီၤ. အဃိန့ၣ် ယကနၣ်က့ၤယဖံအတၢ်အကလုၢ်ဒီး 2001 န့ၣ် ယထီၣ် BTh ဖဲအံၤ 4 နံၣ်ဝံၤ 2005 ယဖျိထီၣ်ဝံၤ ယဆဲးထီၣ် CCM တနံၣ် ဒီး 2006 န့ၣ် ဖဲန့ၣ် ကစၢ်ယွၤကိးယၤ ယသ့ၣ်ညါလၢကစၢ်ယွၤအစးထီၣ်ကိးယၤလၢ ယကသိၣ်လိဘၣ်တၢ်လၢ Church Music Department ဖဲ CCM အဝဲအံၤ 2006 ယစးထီၣ်နုာ်လီၤအဝဲအံၤဒီးန့ၣ် ယ response လၢကစၢ်ယွၤအတၢ်ကိးယၤအဝဲအံၤန့ၣ် ယအၢၣ်လီၤအီၤ ဒီးယတူၢ်လိာ်အီၤဒီး ယစးထီၣ်မၤအီၤဖဲ 2006 တနံၣ်ညါ 2026 နံၣ် 20 အတီၢ်ပူၤ အဝဲအံၤ ကစၢ်ယွၤအတၢ်ကိးယၤဒီးယ response န့ၣ် ပဘၣ်လီၢ်ဘၣ်စးမး ယမ့ၢ်ဘၣ်တဲန့ၣ် ယထံၣ်ဘၣ်လၢယတကဒိကနၣ်ဖဲယလဲၤတၢ်လၢယကျဲ ယတၢ်တိာ်အိၣ်အကျဲအခါန့ၣ် တၢ်ကဲထီၣ်သးဒီးတၢ်သူၣ်မံသးမုာ်တအိၣ်ဒီးယၤဘၣ်. ဖဲလၢယဒိကနၣ်ဒီးအိၣ်ဝဲဒီးယွၤအတၢ်တိာ်ပာ် ယ response က့ၤကစၢ်ယွၤအတၢ်ကိးယၤတမံၤအံၤဒီးန့ၣ် တုၤမုၢ်မဆါတနံၤညါအံၤ လၢကစၢ်ယွၤအတၢ်ဖံးတၢ်မၤပူၤန့ၣ် မ့ၢ်ဘၣ်တဲန့ၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ တၢ်လၢတၢ်ပှဲၤအိၣ်ဝဲဒီးယၤန့ၣ်လီၤ. ဒီးလၢခံတဂၤလၢကစၢ်ယွၤကိး ဒီးအတၢ် response အိၣ်ဒ်လဲၣ်န့ၣ် မ့ၢ်ဝဲဒၣ်ပသရၣ်ဒိၣ်ယူဒၤသးန့ၣ်လီၤ. တနံၤညါအံၤ ပသ့ၣ်နီၣ်ဘၣ်အီၤဒီး ပစံးဘျုးအီၤဒီး ပမၤလၤကပီၤဘၣ်အီၤန့ၣ်လီၤ. သရၣ်ယူဒၤသးန့ၣ် ပမ့ၢ်ကွၢ်န့ၣ် ယစံးဘျုးဘၣ်စ့ၢ်ကီးယသရၣ်မုၣ်မးနီၤ, အဝဲန့ၣ် church history သရၣ်မုၣ်စ့ၢ်ကီး ဘၣ်ဃးဒီး history အဝဲသ့ၣ်ညါ, ယဲယသ့ၣ်ညါဒၣ် music history လီၤ. အဃိသတး အဝဲယစံးဘျုးဘၣ်စ့ၢ်ကီးလၢအဝဲမၤစၢၤယၤ. သရၣ်ယူဒၤသးန့ၣ် အဝဲကျဲၤလီၤအသးလၢကမၤတၢ်သးခုကစီၣ်လၢကီၢ်အမဲရကၤလီၤ. အဖဲအဝဲအိၣ်ကတဲာ်ကတီၤအသးလၢယွၤအတၢ်မၤအဂီၢ်အခါန့ၣ် အဝဲဖးဘၣ်ဝဲဒၣ်တၢ်ကစီၣ်တခါလၢအမ့ၢ် The Star in the East, လံာ်အဝဲန့ၣ် ဆၣ်လၢမုၢ်ထီၣ်, ဆၣ်လၢမုၢ်ထီၣ်အဝဲတၢ်ကစီၣ်တယုၢ်အံၤန့ၣ် အဝဲထိၣ်ဟူးထိၣ်ဂဲၤထီၣ်အသး လၢအဝဲကဘၣ်တုၤဆူပှၤအ့ရှၢဖိသ့ၣ်တဖၣ်အအိၣ် လၢကမၤတၢ်သးခုကစီၣ်န့ၣ်လီၤ. ဘၣ်မနုၤလဲၣ်, ပှၤအ့ရှၢဖိသ့ၣ်တဖၣ်အိၣ်လၢတၢ်ခံးတၢ်နၤ တဒိးန့ၢ်ဘၣ်တၢ်သးခုကစီၣ်ဘၣ်, တၢ်ထိၣ်ဟူးထိၣ်ဂဲၤထီၣ်အသးလၢအဝဲကဟဲမၤတၢ်သးခုကစီၣ်လၢအ့ရှၢတကပၤအံၤန့ၣ်လီၤ. အဝဲအခီၣ်ကါအဆိကတၢၢ်န့ၣ် ကလဲၤဝဲဒၣ်ဆူကီၢ် India လီၤ. ဘၣ်ဆၣ်န့ၣ် ကစၢ်ယွၤကိးအီၤဆူကီၢ်ပယီၤ, ခီဖျိတၢ်တြီလၢကလဲၤနုာ်လီၤဆူကီၢ် India ဒီး ကဘီအိၣ်ထဲတဘ့ၣ်ဆူကဟဲဆူကီၢ်ပယီၤကီၢ်လါဝဲအံၤန့ၣ်လီၤ. တဘျီဃီအဝဲပာ်လီၤအသးလၢကလဲၤဆူကီၢ်ပယီၤန့ၣ်လီၤ. ဒီးဖဲန့ၣ်အခါစိၤဆၢကတီၢ်ဖဲန့ၣ်အခါန့ၣ် ကီၢ်ပယီၤမ့ၢ်တၢ်လီၢ်လၢအလီၤဘၣ်ယိၣ်, မူခိၣ်ကလံၤသီၣ်ဂီၤတဘၣ်လီၢ်ဘၣ်စးဘၣ်, တၢ်စံးတၢ်ကတိၤကီဝဲလၢအဂီၢ်န့ၣ် အဝဲတသ့ၣ်ညါဝဲလီၤ. ကတဘၣ်ကွၢ်ဆၢၣ်မဲာ်တၢ် ဘၣ်ဆၣ်ဒီးအဝဲဟဲဝဲလီၤ. အဝဲဟဲဝဲဒီးဘၣ်တၢ်တူၢ်ဘၣ်တၢ်လီၤ. အဝဲဘၣ်ကွၢ်ဆၢၣ်မဲာ်တၢ်လီၤ. ဘၣ်ဆၣ်နာ်က့ တၢ်ကတိၤလၢအဝဲစံးဝဲဒၣ်န့ၣ် မ့တမ့ၢ်လၢခရံာ်အဂီၢ်ဘၣ်ဒီး ခရစ်တော်အတွက်သာ မဟုတ်ခဲ့ရင် ကမ့ၢ်အဝဲဟဲတတုၤဘၣ်န့ၣ်လီၤ. ခီဖျိအဝဲအဃိန့ၣ် ပဝဲကီၢ်ပယီၤဘျၢထံဖိသ့ၣ်တဖၣ် ပတၢ်အိၣ်မူသ့ၣ်တဖၣ်ကပိာ်ထီၣ်ကွံာ်, ဒီးအတၢ်ကတိၤအိၣ်တ့ၢ်ဝဲအသိးန့ၣ် ဘုရားသခင်ကတိတော်အတိုင်း မြန်မာနိုင်ငံအဖို့ ရှေ့အနာဂတ်သည် ထွန်းလင်းတောက်ပနေသည်. အဝဲပထံၣ်ဘၣ်လၢ သရၣ်ယူဒၤသးအဝဲအတၢ်ကတိၤန့ၣ်လီၤ. ဖဲအံၤန့ၣ် ပကထံၣ် သရၣ်ယူဒၤသး ကစၢ်ယွၤ call ကိးအီၤ ဒီးအဝဲအတၢ်စံးဆၢအ response အိၣ်ဒ်လဲၣ်, တၢ်ဘၣ်လီၢ်ဘၣ်ထွဲအိၣ်အဃိသတးန့ၣ်န့ၣ် မုၢ်မဆါတနံၤညါအံၤ တၢ်သူၣ်တၢ်သးကဲထီၣ်ဝဲ, ဒီးပဝဲကီၢ်ပယီၤဖိသ့ၣ်တဖၣ် ကသ့ၣ်ညါဘၣ်ခရံာ်, ဒီးကဲထီၣ်ဝဲဒၣ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အါမးန့ၣ်လီၤ. ဒ်လံာ်မးသဲအဆၢဒိၣ် 28 အဆၢဖိ 19 လၢ 20 န့ၣ် စံးဘၣ်ဝဲ, စံးဝဲဒ်လဲၣ်န့ၣ်, လဲၤဒုးကဲထီၣ်, မၤသးဒ်န့ၣ်ဒီး လဲၤဒုးကဲထီၣ်ပှၤအကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်, ဒီးဖိခွါ, ဒီးသးစီဆှံအမံၤပူၤတက့ၢ်. ဒီးသိၣ်လိသီလိအီၤ ဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အဆိကတၢၢ်န့ၣ်လီၤ. အဝဲအံၤတမ့ၢ်ထဲလၢကစၢ်ယွၤ ခရံာ်တဲဝဲဒၣ်အပျဲၢ်အဘီၣ် ဒီးပှၤလၢအမၤတၢ်သးခုကစီၣ်ဘၣ်. မ့ၢ်တၢ်ကတိၤတခါလၢတဲဝဲပဝဲကိးဂၤဒဲးလၢမ့ၢ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်လီၤ. ကစၢ်ခရံာ်တဲလၢ နမ့ၢ် ready ဒီးလဲၤ, အဝဲတတဲဝဲဒ်န့ၣ်ဘၣ်, လဲၤ. တၢ်မၢလီၤဒီးတၢ်ကိးဖးဒိၣ်အဝဲအံၤန့ၣ် ဘၣ်ထွဲဒီးပဝဲပှၤလၢအစူၢ်က့ၤနာ်က့ၤတၢ်ခရံာ်ဖိခဲလၢာ်လီၤ. ပှၤတနီၤနီၤဘၣ်တၢ်ကိးအီၤဒ်သိးကစံၣ်တဲၤတဲလီၤတၢ်, တနီၤနီၤဘၣ်တၢ်ကိးအီၤဒ်သိးကသိၣ်လိတၢ်, တနီၤနီၤကဟ့ၣ်တၢ်, တနီၤနီၤကဘါထုကဖၣ်တၢ်, တနီၤနီၤကဟ့ၣ်ဂံၢ်ဟ့ၣ်ဘါတၢ်, တနီၤနီၤန့ၣ် ကဆှၢပှၤစိာ်တၢ်သးခုကစီၣ်တဖၣ်, ဒီးကမၤယွၤအတၢ်လၢတၢ်သးတီန့ၣ်လီၤ. ပှၤခဲလၢာ်ဒုးတၢ်ကိးတဒ်သိးဘၣ်. ဘၣ်ဆၣ်န့ၣ် ပှၤခရံာ်ဖိကိးဂၤန့ၣ် ဘၣ်တၢ်ကိးအီၤလၢကနုာ်လီၤမၤသကိးတၢ်လၢယွၤအတၢ်မၤဖးဒိၣ် Great Commission ဝဲအံၤန့ၣ်လီၤ. အဃိဒီး ပသုတစံးဆၢယွၤအတၢ်ကိးပှၤဒ်သိးစီၤမိၤၡ့ လၢကတိၤပူၤဖျဲးအသးတဂ့ၤ. ပသုတစံးဆၢဒ်စီၤယိၤနါလၢတအိၣ်ဒီးတၢ်ဒိကနၣ်တဂ့ၤ. ပကစံးဆၢဒ်သရၣ်ယူဒၤသးလၢသူၣ်ဒီဖျၢၣ်သးဒီဖျၢၣ်န့ၣ်တက့ၢ်. ယွၤကိးပှၤတုၤမုၢ်မဆါအံၤ တနံၤညါအံၤန့ၣ်လီၤ. ဟီၣ်ခိၣ်ခိၣ်ခိးပှၤဒံးလီၤ. တၢ်မၢလီၤဖးဒိၣ် Great Commission အဝဲအံၤန့ၣ် တဝံၤဒံးဘၣ်. ပကစံးဆၢသကိး ကစၢ်ယွၤအတၢ်ကိး, ပက respond ကစၢ်ယွၤအတၢ်ကိး, ပှၤလၢအိၣ်ဒီးပှၤလၢတၢ်ဒိကနၣ်, နာ်ယွၤအတၢ်အၢၣ်လီၤအီလီၤဒီးဟ့ၣ်လီၤသးလၢသးဒီဖျၢၣ်ညါ လၢကစၢ်ယွၤအတၢ်ဖံးတၢ်မၤအပူၤတက့ၢ်. လၢတၢ်မၤကတၢၢ်က့ၤ ယတၢ်ကစီၣ်, ဒီးအဝဲန့ၣ်တၢ်မၤလၤကပီၤက့ၤပသရၣ်ယူဒၤသးအဂီၢ်န့ၣ်, ခဲအံၤပကနၢ်ဟူဘၣ်တၢ်သးဝံၣ်, ကဘၣ်တၢ်သးဝံၣ်န့ၢ်ပှၤလၢပသရၣ်စၢ်ကပြုၢ်မုၢ်စိ, ဒီးတၢ်သးဝံၣ်အခိၣ်တီန့ၣ်မ့ၢ်ဝဲဒၣ် ထဲလၢခရံာ်အဂီၢ်, အဝဲအံၤဘၣ်တၢ်ကွဲးဝဲဒၣ်လၢ ခူဆွဲဒိၣ် မ့ၢ်ဝဲဒၣ်လၢပသရၣ်ဘျုးလီၤလးန့ၣ်လီၤ. ကစၢ်ယွၤဆိၣ်ဂ့ၤအကလုၢ်ကထါ ဒီးဆိၣ်ဂ့ၤပဝဲကိးဂၤဒဲးတက့ၢ်. မုၢ်တအိၣ်, တဲတၢ်လၢအဖှီၣ်, တၢ်ကွၢ်ဆၢၣ်မဲာ်အံၤ မုၢ်ဝဲကသ့ဒ်လဲၣ်. ပှၤလၢအအဲၣ် စိာ်ထီၣ်ကွံာ်အသး, တၢ်ထံၣ်မှံဆူညါ တမုာ်ပတဃံလၤ, သရၣ်ယူဒၤသၣ် ဒ်မၤထူရၤတဂၤ, ဟ့ၣ်လီၤအသး ဒုးဆါကီၢ်ဆၣ်အသး, တဘျီဘျီဘူၣ်ထီၣ် တၢ်သံကဒုကဆူၣ် ကဘၣ်ခီဂာ် အိၣ်ဖျါဝဲဒၣ် မ့တမ့ၢ်လၢခရံာ်အဂီၢ်, ကဟ့ၣ်လီၤအသး, ဝံဘၣ်ကအိၣ်ဧါ တၢ်ထုးလီၤရၢတဖၣ်, ဆူန့ၣ်ဒ်မ့ၢ်အူ တၢ်အဝံအဂၤ, တၢ်ထၢမံၤထၢသီ တပျဲအကျဲညီညီ ထဲဒၣ်တမံၤ လၢယ့ၣ်ၡူးအဂီၢ်, တိာ်ပာ်မုၢ်လၢ်ဝဲ ကဟ့ၣ်လီၤသးနီၢ်နီၢ်, တၢ်ကွၢ်ဆၢၣ်မဲာ်အါ ဟ့ၣ်ဆူၣ်ထီၣ်ဂံၢ်ဖး, ဆူညါလၢတၢ်လဲၤကျဲ အိၣ်လၢအိၣ်ပှဲၤန့ၣ်လံ. မ့တမ့ၢ်လၢခရံာ်အဂီၢ်, ကဟ့ၣ်လီၤအသး, ဝံဘၣ်ကအိၣ်ဧါ တၢ်ထုးလီၤရၢတဖၣ်, ဆူန့ၣ်ဒ်မ့ၢ်အူ တၢ်အဝံအဂၤ, တၢ်ထၢမံၤထၢသီ တပျဲအကျဲညီညီ, မ့တမ့ၢ်လၢခရံာ်အဂီၢ်, ကဟ့ၣ်လီၤအသး, ဝံဘၣ်ကအိၣ်ဧါ တၢ်ထုးလီၤရၢတဖၣ်, ဆူန့ၣ်ဒ်မ့ၢ်အူ တၢ်အဝံအဂၤ, တၢ်ထၢမံၤထၢသီ တပျဲအကျဲညီညီ. ထဲလၢခရံာ်